လၢအဂ့ၤ, တနၤညါအံၤတချုးမံဘၣ်ဒီး ပဘၣ်တဲလီၤဝဲဒၣ်တၢ်ကစီၣ်တစဲးဖိ, တၢ်ကစီၣ်ဟီဒ်တမ့ၢ်တၢ်ကစီၣ်အသီဘၣ်, မ့ၢ်ဒၣ်တၢ်ကစီၣ်လီၢ်လံၤလီၤ. တၢ်ကစီၣ်လီၢ်လံၤန့ၣ် တလီၢ်လံၤဒိၣ်ဒိၣ်ဘၣ်, ပူၤကွံာ်ဒၣ်တနွံတအိၣ်ဒံးဘၣ်, ပူၤကွံာ်ဝဲဖဲ 3 သီ 4 သီဖဲန့ၣ်လီၤ. အဃိန့ၣ်ဒီးတၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်အသး တၢ်ကဲထီၣ်အသးလၢကီၢ် USA တခါ လၢအမ့ၢ်ဝဲဒၣ် အဝဲပှၤကိးဒၣ်လၢကလံၤမုၢ်ဖးဒိၣ် tornado, tornado လီၤဝဲဒၣ်လၢ Central America, လီၤဝဲဒၣ် Central America လၢ state ကီၢ်စဲၣ်ဖဲန့ၣ်တဘျုးဘ့ၣ်န့ၣ် ကဲထီၣ်ဝဲဒၣ်ဘၣ်ဒိဘၣ်ထံး, ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအိၣ်ဒၣ်အါမး, ဒီးလၢ state အကျါန့ၣ် လၢအဘၣ်ဒိဘၣ်ထံးဒိၣ်ကတၢၢ်တမ့ၢ်ဒၣ်လၢ Kentucky, Kentucky State, Kentucky အကီၢ်စဲၣ်န့ၣ် အဝဲဘၣ်ဒိဘၣ်ထံးအဒိၣ်ကတၢၢ်လီၤ. အဝဲန့ၣ်န့ၣ် တၢ်သံတၢ်ပှၢ်လၢ Kentucky အ state ပူၤန့ၣ် အိၣ်ထီၣ်ဘးဒၣ်လၢ 80, 70, 80 ညါ, ဒီးအဝဲန့ၣ်တၢ်မၤန့ၢ်လီၤတံၢ်တဝဲခဲလၢာ်ဒံးဘၣ်. တၢ်လၢတၢ်ကဲထီၣ်သးလၢ state ဂၤစ့ၢ်ကီးန့ၣ် တၢ်သံတၢ်ပှၢ်န့ၣ် 17 ဂၤဃိးဂၤ နွံဂၤဃိးဂၤန့ၣ် ကဲထီၣ်လၢ state တဘျုးဘ့ၣ်စ့ၢ်ကီး, ဒီးဒၢးဖီလၢဟးဂီၤသ့ၣ်တဖၣ်န့ၣ် ဒၢးလၢဟးဂီၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အိၣ်စ့ၢ်ကီးထီၣ်ဘးဝဲဒၣ်ဖျၢၣ်လၢအကထိ, ဒီးတၢ်ဖံးလီၢ်မၤလီၢ်စ့ၢ်ကီးန့ၣ် အဝဲဒၣ်န့ၣ် ဟးဂီၤအိၣ်စ့ၢ်ကီးတဘျုးဖျၢၣ်, ဒီးတၢ်ဖံးလီၢ်မၤလီၢ်ဟးဂီၤဒိၣ်ကတၢၢ်တဖျၢၣ်န့ၣ် အိၣ်ဝဲဒၣ်ဖဲ Kentucky State, ဒီးပှၤကိးဒၣ်လၢ Memphis Candle Factory နီၤ, Memphis Candle Factory န့ၣ် အဝဲဒၣ်ဟးဂီၤဒိၣ်ကတၢၢ်လီၤ. ဟးဂီၤဒီတဖျၢၣ်လီၤ. ပှၤလၢအမၤတၢ်ဖဲအမၤတၢ်ဖဲန့ၣ် အဆၢကတီၢ်သ့ၣ်တဖၣ်န့ၣ် ဖဲဒၣ်ကလံၤမုၢ်လၢ ကလံၤမုၢ် tornado တဝ့ဝဲဒၣ် ဖဲဘၣ်ညီတီတီဖဲန့ၣ်တဖျၢၣ်န့ၣ် ပှၤလၢအိၣ်ဖဲန့ၣ်တဖၣ်န့ၣ် သံပျၢ်လီၤ. အပူၤဖျဲးဒၣ် စှၤဂၤလီၤ. ပူၤဖျဲးဖးညါနာ်က့န့ၣ် ဖုးသံပျီၤသံကလၤဟးက့ၤလီၤ. ဒီးပထံၣ်ဘၣ်စ့ၢ်ကီးလၢအဝဲဒၣ် state အခိၣ်အနၢ် ဒ်သိးလၢ တၢ်ကဲထီၣ်သး ဒ်သိးလၢ Kentucky state အခိၣ်န့ၣ် ရဲၣ်ကျဲၤဝဲလၢကိးက့ၤလီၤ. ဒ်သိးလၢအကဲဝဲဒၣ် ဒ်သိးလၢဂ့ၢ်ဂီၢ်အူတၢ်တိစၢၤမၤစၢၤဝဲဒၣ်ပှၤ ဘၣ်ဒိဘၣ်ထံး ပှၤဒၢးဟးဂူာ်ဟးဂီၤ ပှၤကဲဒၣ်ဒ်သိးလၢမ့ၣ်အူပျံၤဟးဂီၤ ပှၤမ့ၣ်အူတအိၣ်ဖးဆါတအိၣ် ဆၢကတီၢ်ခဲအံၤဘၣ်ပၠးလၢတၢ်ဂၢၢ်ပၠး, ဒီးဒ်သိးလၢအကဲဝဲဒၣ်ဒ်သိးလၢ တၢ်ကီတၢ်ခဲတၢ်ကိၢ်တၢ်ဂီၤ အဝဲဒၣ် ဂ့ၢ်ဂီၢ်အူတၢ်မၤစၢၤန့ၣ် အဝဲန့ၣ် ပှၤမၤစၢၤဒ်သိးလၢပှၤ လၢအဒၢးတအိၣ်လီၢ်တအိၣ် ဒၢးဟးဂူာ်ဟးဂီၤသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် ကဘၣ်အိၣ်ဝဲဒၣ်တၢ်လီၢ်လၢအပူၤဖျဲး ဒီးကဘၣ်အိၣ်စ့ၢ်ကီးဒ်သိးလၢ ကအီၣ်ဘၣ်အီဘၣ်တၢ်အီၣ်တၢ်အီနာ်က့ဒီးဟးဂီၤစ့ၢ်ကီးလီၤ. ဒီးဒ်သိးလၢ ဒၢးနာ်က့လၢအတဘၣ်ဒိဘၣ်ထံးတဟးဂီၤနာ်က့န့ၣ် ကဲဒၣ်ဒ်သိးလၢလီမ့ၣ်အူပျံၤတဲာ် လီမ့ၣ်အူဟးဂီၤန့ၣ် အဝဲဒၣ်န့ၣ် မ့ၣ်အူတအိၣ်လၢၤဘၣ် ဒၢးဖျၢၣ်လၢအကထိတဖၣ်ကထိစ့ၢ်ကီးလီၤ. ဒီးအဝဲဒၣ်ဒ်သိးလၢအဝဲ ထံတဟဲလၢၤဘၣ် ထံပဲာ်လိဟးဂီၤ ထံတဟဲလၢၤဘၣ်န့ၣ် အိၣ်စ့ၢ်ကီး ဒၢးအိၣ်လၢအဖျၢၣ်လၢအကထိတဖၣ်ကထိ, ဒီးဒ်သိးလၢတအီဘၣ်လၢထံ တသူဘၣ်လၢလီမ့ၣ်အူ, ဒီးဒ်သိးလၢ ထံဘၣ်အၢ ကလံၤဘၣ်အၢ တၢ်ကီတၢ်ခဲကဲထီၣ်ကလုာ်ကလုာ်န့ၣ် အဝဲန့ၣ် ထဲ state ဒၣ်ဝဲမၤစၢၤဝဲတန့ၢ်လၢၤဘၣ်. ဒီးဃ့ထီၣ်စ့ၢ်ကီးလၢ federal, federal ဒ်သိးလၢ ကီၢ်စၢဖှိၣ်, ဒ်သိးလၢအဝဲထံဒီဘ့ၣ်ကီၢ်ဒီဘ့ၣ် ကီၢ်စၢဖှိၣ် အၢၣ်လီၤစ့ၢ်ကီးလၢခဲတိစၢၤမၤစၢၤဝဲ, ဒီးအဝဲလၢကီၢ်ခိၣ် Joe Biden အနီၢ်ကစၢ်ဒၣ်ဝဲအၢၣ်လီၤလၢ ကဟဲလီၤဖဲမုၢ်သၢနံၤတနံၤညါအံၤ ကဟဲလီၤဝဲဒၣ်ဒီးအဝဲန့ၣ် ကတိစၢၤမၤစၢၤ ဒီးကဟဲကွၢ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အဝဲဒၣ်န့ၣ် ထံကီၢ်လၢကီၢ် USA ပူၤအံၤန့ၣ် ကဲဝဲဒၣ်လၢ အဝဲမၤသကိးတၢ်လၢတၢ်ကရၢကရိတဘျုးဖု မၤသကိးတၢ်လၢပဒိၣ်ပပှၢ်န့ၣ်တဘျုးတီၤညါ, မၤသကိးတၢ်စးထီၣ်လၢ ကဲတၢ်အဆိကတၢၢ်ဒ် state ခိၣ်နၢ်, state ကီၢ်စဲၣ်ခိၣ်နၢ်, ကီၢ်စဲၣ်ခိၣ်နၢ်ဘျီန့ၣ် ဒ်သိးလၢ ကီၢ်စၢဖှိၣ်ခိၣ်နၢ်, ကီၢ်စၢဖှိၣ်ခိၣ်နၢ်ဘျီန့ၣ် မၤသကိးဒ်တၢ်လၢဒ်သိးလၢ lower level, lower government, lower level ကျါန့ၣ် ဒ်သိးလၢအကဲဒၣ်ဒ်သိးလၢ ကီၢ်ဆၣ် ကရူၢ်အခိၣ်အနၢ် တိစၢၤမၤစၢၤ ပှၤတဖုဒီးတဖုန့ၣ် အစ့ပာ်ကီဒ်သိးလၢဂ့ၢ်ဂီၢ်အူ emergency ဒ်သိးလၢ ကမၤစၢၤဝဲဒၣ်တၢ်ကဲထီၣ်သး natural disaster ဒ်သိးလၢ တၢ်ကဲထီၣ်သး တတူၢ်ကလာ်ဒ်သိးလၢကလံၤမုၢ်သီၣ်ဂီၤထံဒိၣ်နိယွၤန့ၣ် အဝဲန့ၣ် တၢ်စ့ပာ်ကီအိၣ်စ့ၢ်ကီး ဒီးပဝဲဟီန့ၣ် ဒ်သိးပမုၢ်ထိၣ်သတြီၤဒီးကီၢ်ပယီၤဟီဒ်ပဆိကမိၣ်သး ဒ်သိးပခိၣ်ပနၢ်တနီၤနီၤန့ၣ် စံးဝဲဒၣ်လၢ သးကဒိးပၢသးလၢပယီၤတၢ်ပၢဖီလာ် သးကမၤဒၣ် federal ယဆိကမိၣ်သးဒ်သိးလၢပယီၤဒ်တၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်ကဲထီၣ်နာ်က့သးဒီးနၤဒ်သိးလၢ ထံဒိၣ်နိယွၤဒ်သိးလၢ ကလံၤမုၢ်လီၤဒ် ယဆိကမိၣ်သးပယီၤဒ်အတမၤစၢၤဘၣ်. မ့မ့ၢ်လၢကီၢ်အမဲရကၤဒ် ကီၢ်စၢဖှိၣ်ဖ ဖးဒိၣ်န့ၣ် ဟဲမၤစၢၤတၢ်ဒိၣ်ကတၢၢ်လီၤ ဟဲလီၤနၤဆိတုၤလၢကီၢ်ခိၣ်ဒံးနီၤ. အဃိန့ၣ်ဒီးမ့မ့ၢ်လၢ ပှၤကညီ ပဝဲပှၤကညီကီၢ်စဲၣ်ဒီး မ့ၢ်ဒိးပၢလီၤသးလၢပယီၤတၢ်ပၢဖီလာ်ဒီး ယဆိကမိၣ်သးဒီး မ့ၢ်ဘၣ်ကီဘၣ်ခဲန့ၣ် ပယီၤတမၤစၢၤဘၣ်. ခီပညီန့ၣ် ပှၤကညီန့ၣ် အဝဲဒၣ် ကြၢးလၢအသူၣ်ထီၣ်ဝဲဒၣ်အထံအကီၢ် အတၢ်သဘျ့ independent လီၤလီၤဆီဆီဒၣ်ဝဲလီၤ. အဝဲပခိၣ်ပနၢ်လၢ အမၤသကိးတၢ်ဒီးပယီၤ ဒီးအဲၣ်ဒိးမၤတၢ်ကဒိးပၢလီၤသးပယီၤတၢ်ပၢဖီလာ်သ့ၣ်တဖၣ်န့ၣ်ဟီဒီး ပထံၣ်လၢအတကြၢးတဘၣ်စ့ၢ်ကီးဘၣ်. ဒီး အဝဲဟီန့ၣ် တၢ်ကဲထီၣ်အသးဟီန့ၣ် ပတဲတၢ်မုၢ်ကၢၢ်ဟီန့ၣ် ပတဲတၢ်ဘၣ်ဃးတၢ်ကဲထီၣ်သးလၢကီၢ်အမဲရကၤတခါအံၤဟီန့ၣ် အတမ့ၢ်တၢ်ဒိၣ်ထဲန့ၣ်တဲက့ဘၣ် တမ့ၢ်တၢ်ဆံးထဲန့ၣ်တဲက့ဘၣ် ဘၣ်ဆၣ်သနာ်က့ ကလံၤမုၢ်ထိၣ်နါဒိၣ်တခါန့ၣ် မ့ၢ်ကလံၤမုၢ်လၢအအၢအသီဖးဒိၣ်တခါညါက့နီၤ. အအၢအသီဖးဒိၣ်တခါညါက့ ဒ်သိးလၢအဝဲကလံၤမုၢ်တခါန့ၣ် ဟဲတဝံၤဂၤဒီးန့ၣ်န့ၣ် ကၠီၣ်ထီၣ်ဒီခိၣ်ကါဆူတၢ်ဖးဖီ ကၠီၣ်ထီၣ်ဒၢးဆူတၢ်ဖးဖီ ကၠီၣ်ထီၣ်မူဒံးပှၤကညီဆူတၢ်ဖးဖီန့ၣ် အိၣ်ဒီဒူၣ်အဃိန့ၣ် မ့ၢ်တၢ်လၢအလီၤပျံၤလီၤဖုးစ့ၢ်ကီးလီၤ. ဒီး ပဝဲပှၤကညီ ပဝဲပှၤလၢအဘါတၢ်ဆူၣ်သ့ၣ်တဖၣ် ပကြၢးစ့ၢ်ကီးလၢဃ့ဘါထုကဖၣ်စ့ၢ်ကီးတၢ်လၢပှၤလၢအဘၣ်မိၣ်ဘၣ်မးဒီးတၢ်အဒၢးဟးဂူာ်ဟးဂီၤဒီးတၢ်အကါဟးဂူာ်ဟးဂီၤ တၢ်ဖံးလီၤမၤလီၤဟးဂူာ်ဟးဂီၤသ့ၣ်တဖၣ်န့ၣ်အဂီၢ် အဝဲသ့ၣ်မ့မ့ၢ်ဒၣ်ကီၤလၤဝါသ့ၣ်ဂ့ၤ ကးပျံၤသ့ၣ်ဂ့ၤ ခီပညီ ကးပျံၤဂ့ၤ ကီၤလၤဝါဂ့ၤ ပှၤသူဖံးဂ့ၤ ဘီဖံးဂ့ၤ အကလုာ်ကလုာ်န့ၣ် မ့ၢ်ဒၣ်ပှၤဟီၣ်ခိၣ်ဖိလီၤ. အဃိန့ၣ်ဒီး ပကြၢးဃ့ဘါထုကဖၣ်စ့ၢ်ကီးလၢအဂီၢ်နီၤ. ဒီးလၢဟါဒီးကတီၢ်နၣ်ရံၣ်ဝဲဒၣ် ပတဲဘၣ်စၢၤပှဲၤလီၤ. တၢ်ဘျုး.